တကွၢ်န့ၢ်နၤ တၢ်ပျၢ်ယၤအဂ့ၤ လၢနကကဲ မုၢ်လၢယၤလီၤ. ထဲလၢနဃုထံၣ် မၤတံာ်တာ်နသး တၢ်ဆိၣ်ဂ့ၤအါ မၤကလဲၤပူၤနၤ မ့ၢ်လၢကစၢ်ယွၤအဘျုးအဖှိၣ်အဃိဒီး တနွံညါအံၤ ကစၢ်ယွၤသုးကျဲၤကတဲာ်ကတီၤန့ၢ်တၢ်လၢပဂီၢ်, ဒီးကီၢ်ဃုထၢပာ်နီၣ်န့ၢ်ပှၤကီၢ်ခၢၣ်စး လၢကဟဲဒီးအိၣ်သကိးပတၢ်အိၣ်ဖှိၣ်ဒီး ဟ့ၣ်စ့ၢ်ကီးကစၢ်ကလုၢ်ကထါစ့ၢ်ကီးန့ၣ်လီၤ. နီၢ်နီၢ်တခီ ပခဝ့ၡၢၣ် ကီၢ်တကူၣ် home mission အမုၢ်နံၤန့ၣ် မ့ၢ်ဝဲဒၣ် February အခီၣ်ထံး 1 နွံ, သနာ်က့ဒီးဒ်ပအိၣ်ဒီးပတၢ်အိၣ်ဖှိၣ် တၢ်သ့ၣ်နီၣ်ဘူၣ်စီဆှံတၢ်ရဲၣ်တၢ်ကျဲၤသ့ၣ်တဖၣ်အံၤအဃိဒီး ပဃ့ကညးဘၣ်ပသရၣ်လၢကဟဲလၢတနွံညါအံၤ, ဒီးပစံးဘျုးဘၣ်အီၤလၢအဝဲဒၣ် ဟ့ၣ်ပှၤတၢ်ခွဲးတၢ်ယာ်ဒီးဟဲဝဲလၢတနွံညါအံၤအဃိဒီး ပစံးဘျုးဘၣ်အီၤန့ၣ်လီၤ. ပသရၣ်အံၤမ့ၢ်သရၣ်ကီၢ်မူ, မ့ၢ်စ့ၢ်ကီးပကီၢ်တကူၣ် ဝဲၤဒၢးခိၣ်တဂၤ, ဒ်န့ၣ်အသိးမ့ၢ်စ့ၢ်ကီး ပိာ်ခွါကရၢ committee အပှၤပၢၤလီၢ်ဆ့ၣ်နီၤတဂၤလီၤ. ဟ့ၣ်ဝဲဒၣ်အိၣ်ကတဲာ်ကတီၤသးလၢလၢပှဲၤပှဲၤလၢပဂီၢ်လၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါ ဒ်ကီၢ်ခၢၣ်စးတဂၤအသိး အဃိသတးဒီး ပဟ့ၣ်လီၤတၢ်ဆၢကတီၢ်လၢလၢဆ့ဆ့လၢအစုပူၤန့ၣ်လီၤ. ဂီၤလၢအဂ့ၤလီၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. လၢအပူၤကွံာ် 15 နံၣ်ဃၣ်ဃၣ် အဆၢကတီၢ်ဒၣ်လဲာ် ဖဲ ပဘၣ်ထွဲဒီး အဘိ သရၣ်ဒိၣ် Doctor ဝီဒိၣ်သ့အဆၢကတီၢ် ဒီးဖဲန့ၣ်ပဘှီတၢ် လၢနာ်က့အဃိဒီးပဘှီလီၤဘၣ်တၢ် တခါတခါအဆၢကတီၢ်န့ၣ် ယဘၣ်ထွဲဒီးအီၤန့ၣ် ရင်းရင်းနှီးနှီး ဘူးဘူးတံၢ်တံၢ် ဒီးတဘျီန့ၣ်အဝဲတဲဝဲဒၣ် သရၣ်ကီၢ်မူ ဝဲၤဒၢးခိၣ် ဟဲဟ့ၣ်တၢ်ကစီၣ် လၢယတၢ်အိၣ်ဖှိၣ်သမိုင်း တဲဒ်န့ၣ် ယတဲအဘိ လီၤလၢယၤတဂ့ၤ. မ့ၢ်မနုၤအဃိလဲၣ်ဆိုတော့ စာချဘုန်းကြီးရဲ့ကျောင်းတိုင်မှာ နကလဲၤဟ့ၣ်တၢ်ကစီၣ် တမ့ၢ်တၢ်ညီ အဝဲအနံၤဘၣ်ယၤ ဒီးပကဒိတၢ်ဖဲန့ၣ်ဝံၤဒီး ဖဲန့ၣ်တဘျီ ဒီးမုၢ်နံၤလီၤဆီ လၢကီၢ်တၢ်ရဲၣ်တၢ်ကျဲၤတမံၤဂ့ၤတမံၤအဖီခိၣ်ဒၣ်လဲာ်န့ၣ် သမိုင်းတၢ်အိၣ်ဖှိၣ်မ့ၢ်ဂ့ၤ, ဒီး KBC တၢ်အိၣ်ဖှိၣ်မ့ၢ်ဂ့ၤန့ၣ် ယကျဲၤလီၤတခါတခါ, ယကျဲၤလၢပှၤဂၤလီၤ. ယဲယတလဲၤနီတဘျီ. ဒီးတနံၤအံၤန့ၣ် ယကျဲၤလီၤ, တဂၤဝံၤတဂၤ, တဂၤဝံၤတဂၤ, တဂၤတဂၤဝံၤအလီၢ်ခံန့ၣ် အိၣ်တ့ၢ်နၤသမိုင်းဘျၢထံ ကညီဘျၢထံတၢ်အိၣ်ဖှိၣ်လီၤ. ဒီးယပာ် ယဃုထၢပှၤတဂၤတချုး, ခံဂၤလၢတချုး, သၢဂၤလၢတချုး, လၢကီၢ်တကူၣ်အပူၤဒၣ်လဲာ်န့ၣ်တအိၣ်လၢၤ. ဒီးဖဲန့ၣ်န့ၣ် လၢခဝ့ၡၢၣ်ကီၢ်တကူၣ် သရၣ်သမါယလဲၤ တချုး, တနီၤနီၤန့ၣ်အိၣ် သမိုင်းတၢ်အိၣ်ဖှိၣ်န့ၣ် ယဟဲအိၣ်ခံဘျီသၢဘျီအံၤ, ဒီးတရံးတရံးတရံးလၢခံကတၢၢ်အံၤန့ၣ် ဘၣ်ယၤ ဒီးပတၢ်အိၣ်ဖှိၣ်သရၣ် သရၣ်ဒိၣ်စဲတဲန့ၣ် ပှၤဂၤမ့ၢ်တဟဲဒီး မ့ၢ်ကဟဲယဃ့ၢ်ပူၤဖျဲးယသးတသ့လၢၤ. ဖဲ မုၢ်နံၤအထံးန့ၣ် ယတဲ ပှၤလၢကချုးတဂၤဂၤန့ၣ် သရၣ်လၢတချုးတဂၤဂၤန့ၣ် လဲၤလၢသမိုင်းအီၤ တချုးနီတဂၤ, တချုးနီတဂၤဒီးကစၢ်ယွၤ ဘၣ်သူၣ်ဘၣ်သးလၢယကဘၣ်ဟဲဖဲဘၣ်နီၤ, ဒီးယဟဲတုၤဘၣ်ဂ့ၤဂ့ၤဘၣ်ဘၣ်, ဒီးယထံၣ်ဘၣ်မိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ် ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် တုၤလံလၢတၢ်မုာ်မုာ်ဆၢ ဒီးတၢ်သူၣ်အိၣ်သးအိၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးတုၤမ့ၢ်ယဟဲတုၤန့ၣ် ယသ့ၣ်နီၣ်ထီၣ်က့ၤတၢ်မနုၤလဲၣ်န့ၣ် ယသ့ၣ်နီၣ်ထီၣ်က့ၤလၢယအိၣ်ကၠိ 2002 နံၣ် ယလဲၤ ဖဲန့ၣ်ကၠိဖိအခါအဆၢကတီၢ် ယလဲၤဘါယွၤလၢ ယွၤလၤကပီၤတၢ်အိၣ်ဖှိၣ်, ဒီးဖဲန့ၣ်န့ၣ် ပပၢ်သရၣ်ဒိၣ် ခဲအံၤသရၣ်ဒိၣ် Doctor အဝဲန့ၣ် က့လမိၢ် အဝဲစံးဝဲဒၣ် ယကဆှၢတၢ်ဘၣ်ဆၢဆၢလီၤ. ဖိဒိၣ်ခွါဧၢ, ယတၢ်အိၣ်ဖှိၣ်န့ၣ်ဘၣ် စးထီၣ်လၢ 1 မိၤၡ့တုၤလၢလီၣ်ဖျါန့ၣ် ယသိၣ်လိအီၤ ယတဲအီၤ ဘျဲဘျဲဘျီဘျီလဲၣ်လံ. အဃိဒီး တဲစ့ၢ်နဂ့ၢ် အဝဲတဲယၤဒ်န့ၣ် ဒီးယတံၤသကိးတဂၤအံၤန့ၣ် တဲယၤဒ်လဲၣ်န့ၣ်, နမ့ၢ်မၤတၢ်သးခုကစီၣ်န့ၣ် တဲလီၤနဂ့ၢ်တဂ့ၤ, တဲလီၤကစၢ်ခရံာ်အဂ့ၢ်, နဂ့ၢ်အီၤန့ၣ်တမ့ၢ်တဂ့ၤထဲတမုာ်ထဲကစၢ်ခရံာ်ဧၢ. ဒီးဖဲန့ၣ်န့ၣ် မ့ၢ်ယကဘၣ်တဲတၢ်မူတၢ်မူ, ဒီးဖဲန့ၣ်ယတဲကစၢ်ယွၤဧၢ, မၤစၢၤယၤလီၤ. မ့ၢ်ယကဘၣ်ကတိၤဟ့ၣ်ဟ့ၣ်ဘါတၢ်ဒ်လဲၣ်ဒ်လဲၣ်န့ၣ် ယမၤတဘၣ်လၢၤဘၣ်. ဒီး ဒီးဖဲန့ၣ်န့ၣ် ကစၢ်အထိဘၣ်ယၤတခါတခါယတဲလီၤ. အိၣ်ဒီးဖဲန့ၣ် ယနၢ်ပၢၢ်စ့ၢ်ကီးန့ၣ် လၢပဘိ ဘိအစိဒီးအစိ ဒၣ်လဲာ်တုၤမုၢ်မဆါနံၤ ပသရၣ်သမါသ့ၣ်တဖၣ်န့ၣ် တၢ်အိၣ်ဖှိၣ်ဖိဒံးကိးနီၢ်ဂၤဒဲးန့ၣ် ဘၣ်ဃးဒီးလံာ်စီဆှံ ကစၢ်ယွၤအဂ့ၢ်အကျိၤဒၣ်လဲာ်န့ၣ် သိၣ်လိတဲယူၤ ဟ့ၣ်ဂံၢ်ဘါတ့ၢ်လံအါမး. တကးဒံးဘၣ်မဲာ်ညါန့ၣ် တနံၤန့ၣ် ပတၢ်တိာ်ထူန့ၣ်မ့ၢ်ဒၣ်တၢ်ထိၣ်ဟူးထိၣ်ဂဲၤ တၢ်သးခုကစီၣ်လီၤ. တၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်စ့ၢ်ကီးန့ၣ် ပမိၢ်တၢ်အိၣ်ဖှိၣ်တဖုစ့ၢ်ကီးန့ၣ် လဲၤလၢညါမၤလၢညါမၤတ့ၢ်လံ ပကတဲဟ့ၣ်ဂံၢ်ဘါအလီၢ်ဒၣ်လဲာ်န့ၣ် တအိၣ်ဘၣ်, ပစံးဝဲသ့ဝဲဒၣ်စ့ၢ်ကီးန့ၣ်လီၤ. ဒီးအဆိန့ၣ် အဲၣ်ဒိးပာ်ဖျါထီၣ် နဲၣ်ရွဲၣ်တၢ်ပာ်ဖျါတဆံးတက့ၢ်စ့ၢ်ကီးန့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်အသးတတူာ်ဒံးဘၣ်ပှၤအဃိဒီး ပလဲၤခီဖျိဘၣ် တၢ်မၤအသး အကလုာ်ကလုာ်ဘၣ်ဆၣ် ပတတူၢ်ဘၣ်ဆူတၢ်ဟးဂူာ်ဟးဂီၤဘၣ်. ယွၤအဘျုးအဖှိၣ်အသီအိၣ်ဝဲလၢပဂီၢ်ကိးဂၤဒဲး, ဒီးပမၤဘၣ်အတၢ်ဖံးတၢ်မၤသ့ၣ်တဖၣ်ဒ်ပမၤအီၤသ့အသိးအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ပသးအိၣ်ပာ်ဖျါထီၣ်က့ၤ ပကီၢ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ကီၢ်တၢ်အိၣ်ဖှိၣ်အဂံၢ်ဘါ, တနံၤအံၤပကီၢ်တကူၣ်တၢ်အိၣ်ဖှိၣ်ခဲလၢာ်အိၣ်ဝဲဒၣ် 352 ဖု, ကဝီၤ 15 ကဝီၤဒီးတကရူၢ်စ့ၢ်ကီးန့ၣ်လီၤ. ပကီၢ်ဝဲၤလီၢ်ဝဲၤကျိၤအိၣ်ဝဲဒၣ်ဃိးခါ, ဒီးကရၢအိၣ်ဝဲဒၣ်လွံၢ်ခါစ့ၢ်ကီးန့ၣ်လီၤ. ဒီးကမံးတံာ်အိၣ်ဝဲဒၣ် 11 ဖုန့ၣ်လီၤ. ကီၢ်ခိၣ်ကီၢ်နၢ်လၢ 2005 2028 နံၣ်, ကရၢခိၣ်သရၣ်ဒိၣ် Doctor ကျၢၢ်တီ, ကရၢခိၣ်ဆၢသရၣ်ဒိၣ်လွဲၢ်ထူ က့ၤသ့ၣ်စမနၤတၢ်အိၣ်ဖှိၣ်, ခံ သရၣ်ဒိၣ်ပ့ၢ်ချ့ လ့အစုယွၤမါ, နဲၣ်ရွဲၣ်သရၣ်ဒိၣ်ထိသၣ်, နဲၣ်ရွဲၣ်သဃဲသရၣ်ဒိၣ်လ့မ့ၣ်, ပှၤပၢဆ့သရၣ်ပ့ၢ်ထူ, ပှၤပၢဆ့ဆၢသရၣ်မုၣ်စူၤခရံာ်, ပှၤသမံသမိးစ့ ပဒိၣ်ဝ့မ့ၣ် သမိုင်းကညီဘျၢထံတၢ်အိၣ်ဖှိၣ်, ခံ သရၣ်မုၣ်သရိာ်ဖီ Seminary တၢ်အိၣ်ဖှိၣ်, ပှၤဟ့ၣ်ကူၣ်တၢ် သရၣ်မုၣ်ဒိၣ် Doctor Stella မ့ၣ်, သရၣ် Doctor ယ့အ့လး, သရၣ်မုၣ်ဒိၣ် Doctor စ့လၢဝါ သ့ၣ်တဖၣ်စ့ၢ်ကီးန့ၣ်လီၤ. တၢတဘီန့ၣ် ကီၢ်တၢ်အိၣ်ဖှိၣ်ရိဖှိၣ်တဖၣ် မုၢ်ဂၤတနံၤ, ကီၢ်တနံၣ်တဘျီ, တၢ်အိၣ်ဖှိၣ်ဖးဒိၣ် ဘၣ်တၢ်မၤအီၤဖဲ 2025 နံၣ် လါမး 12 တုၤလၢ 16 န့ၣ်လီၤ. ဒ်သိးပတၢ်ရဲၣ်တၢ်ကျဲၤတၢ်ဖံးတၢ်မၤ အိၣ်အသိးသ့ၣ်တဖၣ်အဂီၢ် ပအိၣ်ဒီးကမံးတံာ်သုးကျဲၤမၤတၢ် 11 တုၤလၢ 12, 2015, 5 သီ 6 လါ 2025, 25 တုၤ 26 9 2025 ဒီး 6 10 2025 နံၣ်တဖၣ်န့ၣ်လီၤ. ခီဖျိတၢ်အိၣ်ဖှိၣ်တဖၣ်အံၤအဃိဒီး တၢ်လၢပကြၢးမၤအီၤတဖၣ်န့ၣ် ပမၤဘၣ်အီၤ ဘၣ်ဆၢဘၣ်ကတီၢ်န့ၣ်လီၤ. တနံၤအံၤ ကီၢ်တကူၣ် တၢ်အိၣ်ဖှိၣ်ဖးဒိၣ် ကဘၣ်တၢ်မၤအီၤဖဲ 11 သီ တုၤလၢ 12 သီ လါမး 2026 နံၣ် ဝ့ၢ်တကူၣ် ဘျီၣ်ရိဖှိၣ်ဖဲန့ၣ်လီၤ. ဒီးပကီၢ်ဝဲၤလီၢ်န့ၣ် အိၣ်ဒီးပ ဘၣ်ဃးဒီးသူၣ်ဂ့ၢ်သးကျိၤန့ၣ် ဂီၤတီဖြ့ 6 နၣ်ရံၣ်, ဒီးခဲအံၤန့ၣ် ပကမၤက့ၤ စးထီၣ်လၢမုၢ်နံၤပူၤတသီတုၤလၢမုၢ်ယဲၢ်နံၤန့ၣ် ဂီၤ တၢ်ဘူၣ်တၢ်ဘါအိၣ်အသိး နွံဖးဖီ မုၢ်သၢနံၤတၢ်ဘါသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံတူၢ်သရိာ်, ပထံပကီၢ်တၢ်အိၣ်သးအဖီခိၣ်ဘၣ် တဘၣ်လီၢ်ဘၣ်စးဒံးဘၣ်အဃိဒီး ပတဘူၣ်ထီၣ် ပတဘူၣ်ဘါဘၣ်ယွၤလၢအပူၤဒံးဘၣ်. ဘၣ်ဆၣ်န့ၣ် စၢ်ကၠီ တၢ်အိၣ်ဖှိၣ်န့ၣ် တနွံတဘျီ တၢ်အိၣ်ဖှိၣ် တၢ်အိၣ်ဘူၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝံတူၢ်ဒံးစ့န့ၣ် ပစံးဒိးန့ၢ်က့ၤဘၣ်ဖဲ 28 သၢ 2022 နံၣ် ပန့ၢ်ဘၣ်က့ၤလံန့ၣ်လီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် ဒ်သိးဒီးပကစံးဘှီဝံၤထီၣ်အီၤအဂီၢ်န့ၣ် ပဃ့တၢ်ပျဲ ဘၣ်ဆၣ်တန့ၢ်ဒံးဘၣ်. တၢ်လၢဘူးလၢဆံန့ၣ် ပထံၣ်ယၤ အကလီၢ် 4000 ဃၣ်ဃၣ် ကလၢာ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပကသ့ၣ်နီၣ်ထီၣ်လၢတၢ်ထုကဖၣ်, ဒီးဒ်သိးဒီးပဝံတူၢ်အဒံးစ့အံၤန့ၣ် ပကန့ၢ်ဘၣ်တၢ်ပျဲဒ်သိးဒီးပကစံးမၤဂ့ၤထီၣ်အီၤအဂီၢ်စ့ၢ်ကီးန့ၣ်လီၤ. ဝံဖိငဲၢ်တၢ်သူၣ်ထီၣ်စ့ၢ်ကီးန့ၣ် အဝဲအံၤန့ၣ် ပစံး လွဲလီၤက့ၤ အးလီၤက့ၤဆူ ကီၢ်တကူၣ် လံာ်စီဆှံကၠိ, ဖျိကၠိ, လီၤလံၤ ဝဲသ့ၣ်တဖၣ်အစုပူၤစ့ၢ်ကီးန့ၣ်လီၤ. ခဲအံၤန့ၣ် ဝံဒိၣ်သရိာ် အတမ့ၢ် ဝံဖိငဲၢ်တၢ်သူၣ်ထီၣ်ဝဲအံၤန့ၣ် အတၢ်ဖံးတၢ်မၤဒီးတၢ်ပၢတၢ်ဆှၢန့ၣ် အိၣ်ဝဲဒၣ်လၢ ကီၢ်တကူၣ် လံာ်စီဆှံကၠိ ဖျိကၠိကရၢအစုပူၤစ့ၢ်ကီးန့ၣ်လီၤ. တၢ်ဆီၣ်ထွဲ မၤဘၣ် ပှၤဘၣ်ကီဘၣ်ခဲသ့ၣ်တဖၣ် ခီဖျိလၢကီၢ်အဘ့ၣ်ဂၤမ့ၢ်ဂ့ၤ, ပထံပကီၢ်မ့ၢ်ဂ့ၤ, ဒီးဟဲသးလၢခဝ့ၡၢၣ်မ့ၢ်ဂ့ၤန့ၣ် ပမၤသကိးဘၣ်တၢ်, ဒီးတၢ်အိၣ်ဖှိၣ်, ဒီးပမၤဘၣ်သကိးဘၣ်တၢ်, ဒီးပှၤဘၣ်ကီဘၣ်ခဲ အါမံၤအါမံၤအဖီခိၣ်န့ၣ် ပမၤစၢၤဆီၣ်ထွဲဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်သကွံၢ်ကညး ဆၢကတီၢ်ခဲအံၤ ပထံပကီၢ်ဒီး တၢ်သဘံၣ်ဘုၣ်တဖၣ်အါမးအဃိ ပဝဲကီၢ်ဖိကီၢ်လံၤတဖၣ်စ့ၢ်ကီး ပကပာ်သူၣ်ပာ်သးလၢတၢ်ကိးကပၤဒဲးန့ၣ်လီၤ. ပှၤကညီဘျၢထံ ခဝ့ၡၢၣ်အပူၤ ကီၢ်တဘျုးဘ့ၣ် ဘၣ်ကွၢ်ဆၢၣ်မဲာ် လဲၤခီဖျိထံကီၢ်တၢ်ဟူးတၢ်ဂဲၤ, တၢ်သုးတၢ်ကျဲၤ, ဒီးန့ဆၢၣ်တၢ်ကီတၢ်ခဲအဃိဒီး လိၣ်ဘၣ်တၢ်ဆီၣ်ထွဲ မၤစၢၤအါမး, ပကပာ်သူၣ်ပာ်သး ဘါထုကဖၣ် မၤသကိး ဒ်သိး ပကသ့ၣ်နီၣ် ဒီး ပပှၤကညီပပှၤကလုာ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ထီၣ်က့ၤ ပထံပကီၢ်ဒ်သိးတၢ်ကမူၣ် ကအိၣ်ဒီးတၢ်ဃူတၢ်ဖိးအဂီၢ်စ့ၢ်ကီးန့ၣ်လီၤ. တၢ်စံးဘျုး, ပစံးဘျုးယွၤလၢအဆှၢခီဖျိပှၤလၢတၢ်ကီတၢ်ခဲအဆၢကတီၢ်, ဒီးဆိၣ်ဂ့ၤပှၤတုၤခဲအံၤအဃိလီၤ. ပစံးဘျုးဘၣ် ပကီၢ်တၢ်အိၣ်ဖှိၣ်ကိးပူၤဒဲး လၢတၢ်ကီတၢ်ခဲအပူၤဘၣ်ဆၣ် တၢ်စူၢ်တၢ်နာ်တလီၤမၢ်ဘၣ်. တၢ်အိၣ်ဖှိၣ်တဖၣ် စးထီၣ်ဘါက့ၤယွၤလၢသရိာ်အပူၤလံ, ဘၣ်ဆၣ် ပဘၣ်ပလီၢ်သူၣ်ပလီၢ်သး လၢတၢ်ဂ့ၢ်အါမံၤစ့ၢ်ကီးန့ၣ်လီၤ. နာ်သက့ ကျဲးစၢးဃုကျဲ ဒ်သိးတၢ်အိၣ်ဖှိၣ်ဖိတဖၣ် အသူၣ်ဂ့ၤသးကျိၤ သုတလီၤစှၤဒံးအဂီၢ် ထီဘိန့ၣ်လီၤ. စံးဘျုးဘၣ်ကီၢ်ခိၣ်ကီၢ်နၢ် ဒီးကမံးတံာ်ဖိတဖၣ် လၢအဟ့ၣ်တၢ်ဆၢကတီၢ်ဒီးဟဲအိၣ်ဖှိၣ်သကိးအဃိလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. ထွန်းသန်း နဲၣ်ရွဲၣ် ကီၢ်တကူၣ်. အဝဲအံၤမ့ၢ်ဒၣ်ပကီၢ်တကူၣ် ဒီးတၢ်အိၣ်သးဖီခိၣ်လီၤ. ပသမိုင်းကညီဘျၢထံစ့ၢ်ကီးန့ၣ် ကီၢ်တၢ်ဖံးတၢ်မၤတမံၤဂ့ၤတမံၤန့ၣ် ဘၣ်ထွဲကိးဘျီဒဲးအဃိဒီး တၢ်ဂ့ၢ်တမံၤဂ့ၤတမံၤန့ၣ် တၢ်ပှၤကိးနုာ်ကိးဂၤဒဲးန့ၣ် သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ် တနံၤညါအံၤ တမ့ၢ်လၢယကဟ့ၣ် တၢ်လီၤဘှံးလီၤမုၢ်ဘၣ်. ဘၣ်မနုၤအဃိဒီး တၢ်ထိၣ်ဟူးထိၣ်ဂဲၤ တၢ်သးခုကစီၣ် တၢ်ဖံးတၢ်မၤအံၤစ့ၢ်ကီးန့ၣ် ပတၢ်မိၢ်တၢ်အိၣ်ဖှိၣ်န့ၣ် မၤတ့ၢ်လံ လဲၤတ့ၢ်လံလၢညါ အါမးစ့ၢ်ကီးအသိးန့ၣ်လီၤ. ဘၣ်ဆၣ်ယကဒီးစးထီၣ် တၢ်ကတိၤဖိခံခါလီၤ. ခံခါန့ၣ်ဒ်လဲၣ်န့ၣ် ဟီၣ်ခိၣ်န့ၣ်ဟီၣ်ခိၣ်လီၤ. ခံဘီတဘီန့ၣ် ဆိးသီဒီးဘါထုကဖၣ်. အဝဲန့ၣ် တၢ်ကတိၤဖိခံဘျၢအံၤန့ၣ် မ့ၢ်ဒၣ်လၢ ပဖံပဖုခံဂၤ ယတိၢ်န့ၢ်ဘၣ် တၢ်လုၢ်ဒိၣ်ပှ့ၤဒိၣ် အတၢ်ကတိၤဖိခံဘီအံၤန့ၣ် မ့ၢ်ဒၣ်တၢ်ယူးယူးလီၤ. ဘၣ်ဆၣ်တုၤမုၢ်မဆါတနံၤ ယစိာ်မူစိာ်ဂဲၤ ဒီးယလဲၤလၢတၢ်အိၣ်ဖှိၣ်တဖုတဖုဒၣ်လဲာ်န့ၣ် ယကတိၤဟ့ၣ်ဟ့ၣ်ဘါအီၤစ့ၢ်ကီးန့ၣ်လီၤ. တၢ်ကတိၤလၢညါ ပအိၣ်မူလၢဟီၣ်ခိၣ်ချၢအံၤန့ၣ် ကစၢ်ယွၤမုၢ်လၢ်ဝဲလၢပကမၤ တၢ်သးခုကစီၣ်တၢ်ဖံးတၢ်မၤဃုာ်ဒီးအီၤစ့ၢ်ကီးန့ၣ်လီၤ. ကစၢ်ယွၤပာ်မူပှၤလၢဟီၣ်ခိၣ်ချၢန့ၣ် တမ့ၢ်တၢ်အကလီကလီဘၣ်. ဒ်သိးဒီးအလၤကပီၤကအိၣ်ဖျါထီၣ်, ဒ်သိးဒီးအဘီအမုၢ်ကဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးအဝဲစ့ၢ်ကီးန့ၣ် ကစၢ်စ့ၢ်ကီးန့ၣ် အိၣ်ဒီးအတၢ်တိာ်ကျဲၤ အတၢ်ဖံးတၢ်မၤ တပတီၢ်ဘၣ်တပတီၢ် တစိၤဘၣ်တစိၤန့ၣ် ပစိၤဒီးပဆၢကတီၢ်န့ၣ် ပကထံၣ်ညါဝဲဒၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢ ပဖုကူၣ်သးဘုၣ်အစိၤ, သရၣ်ယူဒၤတၢ်အစိၤ, ဒီးတစိၤဘၣ်တစိၤန့ၣ် ကစၢ်ယွၤမၤတ့ၢ်လံတပတီၢ်ဘၣ်တပတီၢ် တပတီၢ်ဘၣ်တပတီၢ် ခဲအံၤန့ၣ် တုၤလီၤလၢ ပဝဲနၤယၤ ပစုပူၤလံ. မူဒါအိၣ်လၢပဝဲနၤယၤကိးနီၢ်ဂၤဒဲးန့ၣ် ပဘၣ်ထိၣ်ဟူးထိၣ်ဂဲၤလီၤပသး ဒ်သိးခရံာ်အတၢ်သးခုကစီၣ် အဘီအမုၢ်အံၤ ကဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်လီၤ. တမ့ၢ်ပာ်မူပှၤတၢ်အကလီကလီဘၣ်. အတၢ်တိာ် အတၢ်ဖံးတၢ်မၤသ့ၣ်တဖၣ် အိၣ်ဝဲဒၣ်အါမးအဃိစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်တဘျီတဘျီန့ၣ် လၢပတၢ်ဖံးတၢ်မၤအပူၤဒၣ်လဲာ်န့ၣ် ပဂ့ၢ်လိာ်ဘှီလိာ်သး, ပပာ်ဒ့ၣ်ပာ်ကမၣ်လိာ်ပသး, တဂၤဒီးတဂၤန့ၣ် ကွၢ်လိလီၤအသး အါမံၤအါမံၤလီၤ. အဃိဒီး အဘိ သရၣ်ဒိၣ် Doctor ဝီရိၣ်သ့စံးဝဲဒၣ်, ဟီၣ်ခိၣ်န့ၣ်ဟီၣ်ခိၣ်လီၤ. ဟီၣ်ခိၣ်အသးမ့ၢ်အိၣ်အါထီၣ်ပှၤန့ၣ် ကဲထီၣ်က့ၤတၢ်ကီတၢ်ခဲ ကဲထီၣ်က့ၤတၢ်လီၤမုၢ်လီၤမၢ် အါမးစ့ၢ်ကီးန့ၣ်လီၤ. တၢ်နီၤဖးတၢတဘီန့ၣ် ယွၤ ယွၤအတၢ်မၢလီၤဖးဒိၣ်လၢတၢ်သးခုကစီၣ်အဂီၢ်, ယွၤအတၢ်မၢလီၤဖးဒိၣ်လၢတၢ်သးခုကစီၣ်အဂီၢ်, ပထံၣ်ဘၣ်ဝဲမးသဲအဆၢဒိၣ် 28 အဆၢဖိ 18 ဒီး 20 န့ၣ်, ကစၢ်ခရံာ်ကဆၢထၢၣ်သမူထီၣ်က့ၤဝံၤအလီၢ်ခံ, အိၣ်ဒီးအပျဲၢ်အဘီၣ်အသီ 40 ဝံၤမၢလီၤအပျဲၢ်အဘီၣ်လၢကလဲၤဟီၣ်ခိၣ်ဒီဘ့ၣ်ဒီး စံၣ်တဲၤတဲလီၤတၢ်သးခုကစီၣ်စ့ၢ်ကီးန့ၣ်လီၤ. ကစၢ်ခရံာ်အိၣ်ဒီးအပျဲၢ်အဘီၣ် 40, အနံၣ် 40 ဝံၤဒီး သီ 40 ဝံၤဒီး အဝဲမၢလီၤက့ၤအပျဲၢ်အဘီၣ်သ့ၣ်တဖၣ်အသိးန့ၣ်, မုၢ်မဆါတနံၤပဝဲနၤယၤကိးနီၢ်ဂၤဒဲးန့ၣ် ကစၢ်ယွၤမၢတ့ၢ်ပှၤ, ဒ်ပမ့ၢ်ပှၤခရံာ်ဖိတဂၤအသိးန့ၣ် ပမူပဒါသ့ၣ်တဖၣ်န့ၣ် ပမၤမၤလၢထီၣ်ပှဲၤထီၣ်အီၤစ့ၢ်ကီးန့ၣ်လီၤ. ပတၢ်ဖံးတၢ်မၤတမံၤဂ့ၤတမံၤန့ၣ် တမ့ၢ်တၢ်လၢပကဘၣ်ဆိကမိၣ်ဆိကမး တွၢ်ခိၣ်တွၢ်ဆံးဒီး ပကဘၣ်အိၣ်သဝံးစုသဝံးခီၣ်ဘၣ်. မ့မ့ၢ်တခီန့ၣ် ကစၢ်ယွၤမၢလီၤတ့ၢ်ပှၤ လၢပဖံပဖုအစိၤ တုၤမုၢ်မဆါတနံၤန့ၣ် မၤတ့ၢ်လံအသိးန့ၣ် ပဝဲနၤယၤစ့ၢ်ကီးန့ၣ် ပကဘၣ်ထိၣ်ဟူးထိၣ်ဂဲၤဒီး ပကဘၣ်မၤယွၤအတၢ်ဖံးတၢ်မၤ ဒ်အဝဲတၢ်အိၣ်သး ဒ်အသးအိၣ် ပကဘၣ်မၤ, ဒ်သိးဒီး ပကဘၣ်အိၣ်မူဒီးမၤလၤကပီၤ, အိၣ်မူဒီးပာ်ဖျါထီၣ်ယွၤအစိကမီၤအလၤကပီၤအဂီၢ်စ့ၢ်ကီးန့ၣ်လီၤ. လူၤကၣ်အဆၢဒိၣ် 5 အဆၢဖိ 10, တုၤအဆူညါန့ၣ် နကဖီၣ်န့ၢ်ပှၤကညီလီၤ. တၢ်ဖီၣ်န့ၢ်ပှၤကညီန့ၣ် ဒ်သိးဒီးပထံၣ်ဘၣ် စီၤပ့းတရူးဖီၣ်ညၣ်အဆၢကတီၢ် ကစၢ်ဃုထၢအီၤ, တၢ်ကစၢ်ဃုထၢအီၤ ဆီတလဲက့ၤဆူကဘၣ်ဖီၣ်ပှၤကညီလီၤ. အခဲအံၤ ပဝဲနၤယၤ လၢတၢ်သးခုကစီၣ်တၢ်ဖံးတၢ်မၤပူၤ ပကွဲးက့ၤ ပဖီၣ်က့ၤ တၢ်သမူန့ၣ် ပှဲၤပျၢၢ်လံ ပှဲၤပျၢၢ်လံန့ၣ် ပကသ့ၣ်ညါဒၣ်ပဝဲဒၣ်စ့ၢ်ကီးန့ၣ်လီၤ. တဘျီဘျီန့ၣ် ပတၢ်အိၣ်မူ ပတၢ်သကဲးပဝး ပတၢ်ပာ်သူၣ်ပာ်သးန့ၣ် ပမ့ၢ်တလဲၤစံၣ်တဲၤတဲဒၣ်လဲာ်န့ၣ် ပှၤထံၣ်ဒီးပှၤသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ပြောမှ သိမှာမဟုတ်ဘူး. ပမ့ၢ်အိၣ်မူဒ်ခရံာ်ဖိတဂၤသကဲးပဝးအဂ့ၤကတၢၢ်န့ၣ် ကဲထီၣ်က့ၤတၢ်စံၣ်တဲၤတဲလီၤ. တဘျီန့ၣ်ယအိၣ်လၢ စံၣ်အိၣ်ဒံၣ်တဘံဒီးစု အခါန့ၣ် ပဝဲပပှၤကညီ ပှၤကညီပှၤခရံာ်ဖိသ့ၣ်တဖၣ်န့ၣ် ပအိၣ်ဒၣ် 400 500 ဂၤလီၤ. မ့မ့ၢ်တိုင်းရင်းသားအဂၤဒ်န့ၣ် အိၣ်အါမးမ့ၢ်နီၤ. ဘၣ်ဆၣ်ဖဲန့ၣ် ပသူအါတက့ၢ်ဒၣ် ပယီၤကျိာ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤကညီဖိသ့ၣ်တဖၣ်န့ၣ် အိၣ်ဒၣ် 400 500 ဂၤအဃိဒီး လဲၤဒ်သိးသိး မၤဒ်သိးသိး လဲၤဃူဃူမၤဃူဒီး ဖဲန့ၣ်ခိၣ်ဃၢၤ ပှၤအံးတဃၣ်ဖိသ့ၣ်တဖၣ်ထံၣ်ဝဲဒၣ် မင်းတို့ကရင်ခရစ်ယာန်လေးတွေက တကယ်စည်းရုံးတယ်, သွားအတူလာအတူစားအတူပဲ. ကဲထီၣ်က့ၤတၢ်ကွၢ်လိ ကဲထီၣ်က့ၤတၢ်မၤလိလၢ ပှၤအဂၤအဂီၢ်စ့ၢ်ကီးန့ၣ်လီၤ. အဃိဒီးပမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် တမ့ၢ်လၢပကဘၣ်လဲၤစံၣ်တဲၤတဲလီၤဘၣ်. တမ့ၢ်လၢပကဘၣ်မၤဒ်အံၤဒ်မး ဘၣ်ဆၣ်သနာ်က့ ဒ်ပမ့ၢ်ပှၤခရံာ်ဖိတဂၤအသိး ပမ့ၢ်အိၣ်မူ လၢလၢပှဲၤပှဲၤ ထီၣ်ဘးလိာ်ထီၣ်ဘးလးန့ၣ် ကဲထီၣ်က့ၤတၢ်ကွၢ်လိ ကဲထီၣ်က့ၤတၢ်ကစီၣ်လၢပှၤအဂၤအဂီၢ်သ့ၣ်တဖၣ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်တဘျီတဘျီန့ၣ် ပထံၣ်ဘၣ် အိ သုပှၤခရံာ်ဖိသ့ၣ်တဖၣ်န့ၣ် မုၢ်လီၤဃံၤ, သုပှၤခရံာ်ဖိသ့ၣ်တဖၣ်န့ၣ် ရၢအၢၣ်, ဘၣ်ဆၣ်သနာ်က့န့ၣ် ပမ့ၢ်အိၣ်မူဒ်ခရံာ်ဖိတဂၤအသိး လ့တူၢ်လ့တီၤထီၣ်ဘးလံန့ၣ် ပကဲထီၣ်က့ၤတၢ်ကွၢ်လိလၢပှၤအဂၤအဂီၢ်သ့ဝဲဒၣ်စ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီန့ၣ် တၢ်သးခုကစီၣ်အတၢ်မၤ မ့ၢ်သးမုၢ်စီဆှံအတၢ်ထိၣ်ဟူးထိၣ်ဂဲၤန့ၣ်လီၤ. တၢ်သးခုကစီၣ်အတၢ်မၤ မ့ၢ်သးမုၢ်စီဆှံအတၢ်ထိၣ်ဟူးထိၣ်ဂဲၤန့ၣ်လီၤ. ပတၢ်အိၣ်မူ ပှၤလၢအနဲၣ်ပကျဲဒီး ဟ့ၣ်ကူၣ်ဟ့ၣ်ဖးပှၤ ဆှၢပှၤန့ၣ် မ့ၢ်ဒၣ်သးစီဆှံန့ၣ်လီၤ. အဝဲသိၣ်လိပှၤ ထိၣ်ဟူးထိၣ်ဂဲၤပှၤအဃိဒီး တၢ်လၢအလီၢ်အိၣ်လၢ ပကဘၣ်မၤန့ၣ် ဒုးထံၣ်ပှၤ, သူၣ်ဆူၣ်ထီၣ်ပှဲၤ, သူၣ်ဆူၣ်ထီၣ်ပသူၣ်ပသး, ပသးလီၤဘှံးလီၤဘှါဒၣ်လဲာ်န့ၣ် အဝဲထိၣ်ဟူးထိၣ်ဂဲၤပှၤ, သူၣ်ဆူၣ်ထီၣ်ပှၤစ့ၢ်ကီးန့ၣ်လီၤ. သရၣ်ဖးဒိၣ်တဂၤစံးဝဲဒၣ်, ပှၤလၢအလဲၤပှဲၤဒီးသးစီဆှံတဖၣ်န့ၣ် အတၢ်ကူၣ်တၢ်ဆးဒီးအတၢ်ဖံးတၢ်မၤတဖၣ်န့ၣ် တကမၣ်ဝဲနီတဘျီဘၣ်. ပှၤလၢအလဲၤပှဲၤဒီးသးစီဆှံန့ၣ် အတၢ်ဖံးတၢ်မၤန့ၣ် တကမၣ်ဝဲနီတဘျီဘၣ်. အဝဲန့ၣ်ယသ့ၣ်နီၣ်ထီၣ်က့ၤ ပသရၣ်ဒိၣ်, ပဖုသရၣ်ဒိၣ် ကၠဲးစဲၣ်ဒွံ, အဝဲစံးဝဲဒၣ်, တၢ်လၢနဖုကီၢ်ခိၣ် ဘိဝီန့ၣ် ဖဲပှၤအါဂၤဂ့ၢ်လိာ်ကတိၤတၢ်အဆၢကတီၢ်န့ၣ် အဝဲငုတ်လီၤအခိၣ်, ဘၣ်ဆၣ်တုၤမ့ၢ်အဝဲ ဂဲၤဆၢထၢၣ် မီလီၤအခိၣ် ကတိၤတၢ်အဆၢကတီၢ်န့ၣ် ပှၤအါဂၤဘၣ်ငုာ်လီၤအခိၣ်ဒီး ဘၣ်တူၢ်လိာ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲ သရၣ်ဒိၣ် Jesse န့ၣ် အဝဲအတၢ်တဲမ့ၢ်နီၤ တဲဒီးမ့ၢ် အဝဲတဘျီတဘျီန့ၣ် ပဘှီတၢ်ဘျၢၣ်ရဖိအဆၢကတီၢ်န့ၣ် ပှၤဟီၣ်ခိၣ်ဖိအသိးန့ၣ် တၢ်သူၣ်ထီၣ်ဘှီထီၣ်တမံၤန့ၣ် တၢ်လၢာ်ဘူၣ်လၢာ်စ့ၤ တၢ်လီၤပၢၢ်လီၤဟိအိၣ် ဒီးဖဲန့ၣ်န့ၣ် ပမၤမၤမၤဒီး သိၣ်တအိၣ်လၢ ဝဲၤကျိၤလၢသိၣ်တအိၣ်လၢ ပကမၤဒ်လဲၣ်. ဒီးပဟးဃ့လၢတၢ်အိၣ်ဖှိၣ်စ့ၣ်န့ၣ် အိၣ်တဘျုးဖုလံ မၤတဘၣ်လၢၤဘၣ်. ဒီးဖဲန့ၣ်န့ၣ် ကမံးတံာ်ဆၣ်ဖိအိၣ်ဝဲဒၣ် အဂၤ 20 ကတိၤလၢန့ၣ် ကတိၤလၢအံၤ ပှၤသူတၢ်ဒ်အံၤ ပှၤသူတၢ်ဒ်အံၤ ဂ့ၤလၢတဘျီတဘျီ. ဖဲန့ၣ်န့ၣ် အဘိသရၣ်ပီကၠီၣ် ဘိပီန့ၣ်တဲဝဲဒၣ် အိၣ်ခိး အိၣ်ဘူးဘ့ၣ်တဘျီဖိ ကဲ မ့ၢ်ဖဲန့ၣ်အခါန့ၣ် မ့ၢ်အဖံဘါထုကဖၣ် ကဲ အဖံ ဘါထုကဖၣ် အဖံမၤဆံတၢ် ဘါထုကဖၣ် ဝံၤလၢဝံၤအီၤဒီးပစးလီၤ ကဒီးက့ၤပတၢ်ဖံးတၢ်မၤ ဒီးဖဲန့ၣ်န့ၣ် အဖိန့ၣ်တဲဝဲဒၣ် ကဲ ပကတိၤတၢ်ဒ်အံၤဒ်န့ၣ် တမ့ၢ်လၢ ကမၤကဲထီၣ် ကမၤလၢပှဲၤ ပတၢ်သူၣ်ထီၣ်ဘၣ်. ကဲ ပကဘါထုကဖၣ် ဖဲန့ၣ်ဘါထုကဖၣ် ဘါထုကဖၣ်ဝံၤအဆၢထီၣ်လီၤ. ကစၢ်ယွၤအိၣ်ဟူထီၣ်ကျဲ အန့ၣ် ခီဖျိလၢသရၣ်မုၣ်တဂၤ ဒီးအဝဲအတၢ်ရဲၣ်တၢ်ကျဲၤဒီး ဟါခီလီၤ ပကဘၣ်ဟ့ၣ်လီၤ ပကဘၣ် ပဃ့လိာ် ပဃ့လိာ်န့ၣ် ပဃ့လိာ်န့ၣ် ခဲမုၢ်ဆ့ၣ်မးပှၤကဟ့ၣ်ပှၤသ့ ဘၣ်ဆၣ်သနာ်က့ အဘိန့ၣ်တဲဝဲဒၣ် မ့ၢ်သ့န့ၣ် ဟါခီအံၤကန့ၢ်ဧါ. ဒီးဖဲန့ၣ်သရၣ်မုၣ်န့ၣ် သရၣ်မုၣ်တဂၤန့ၣ် ဆဲးလီၤဖိန့ၣ် ဒီး ပှၤလၢကဟ့ၣ်ဝဲန့ၣ် သ့မးအိၣ်ဒီး ဟါခီ 5 နၣ်ရံၣ် ပကလူၤအက့ၤတိၢ် ဒီးဖဲန့ၣ်အခါန့ၣ် 5 နၣ်ရံၣ်ဘျဲၣ်ဘျဲၣ်ဖိဒီး ပှၤလူၤအက့ၤန့ၣ်ဝဲတုၤဒီး လၢတၢ်သူၣ်ထီၣ်ဘျီၣ်ရူၢ်ဖိအဂီၢ် ပကဘၣ်ပှ့ၤတၢ်မ့ၢ်ဂ့ၤ အလုပ်သမားသ့ၣ်တဖၣ်အဂီၢ်န့ၣ် ပကဘၣ်ဟ့ၣ်အီၤန့ၣ် ပဟ့ၣ်အီၤန့ၢ်ဝဲသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီးဖဲန့ၣ်အခါန့ၣ် သးမုၢ်စီဆှံအတၢ်ပၢတၢ်ဆှၢအတၢ်ဟူးတၢ်ဟူးဆၢကတီၢ်တၢ်လဲၣ်န့ၣ် တကမၣ်န့ၣ် ပထံၣ်ဘၣ်သက်သေလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဝံယံးရမံယၤအဆၢဒိၣ် 20 အဆၢဖိ 9 စံးဝဲဒၣ်, ဒီးယစံး, ယတကတိၤလၢၤဘၣ်လၢအဂ့ၢ်အကျိၤဘၣ်, ဒီးယတကတိၤလၢၤဘၣ်လၢအမံၤဘၣ်. ဘၣ်ဆၣ်ဒီး အတၢ်ကတိၤကဲထီၣ်လၢ ယသးကံၢ်ပူၤ, ဒ်မ့ၣ်အူအီၣ်တၢ်ကးတံာ်ဃာ် အသးလၢယဃံပူၤအသိးန့ၣ်လီၤ. ဒီးယအိၣ်ဃိကလာ်န့ၣ် တၢ်ပှံၤယသး ယအိၣ်တကဲဘၣ်. ပမ့ၢ်အိၣ်ပှ့ၤကလာ် ပတအဲၣ်ဒိးကတိၤသနာ်က့န့ၣ် တုၤမ့ၢ်သးမုၢ်စီဆှံမ့ၢ်ထိၣ်ဟူးထိၣ်ဂဲၤပှၤန့ၣ် ပလဲၤပက့ၤ ပတဲဝဲဒၣ် ဘူၣ်ဝဲဒၣ်သ့ဝဲဒၣ်စ့ၢ်ကီးန့ၣ်လီၤ. စီၤပီလူး ဒီးသရၣ်ဖးဒိၣ်စီၤပီလူးအနီၢ်ကစၢ်စံးဝဲဒၣ် ဖဲ 2 ကရံၣ်သူး အဆၢဒိၣ် 5 အဆၢဖိ 14 ကစၢ်ခရံာ်အတၢ်အဲၣ်တၢ်ကွံထိၣ်ဂဲၤအီၤ, 1 ကရံၣ်သူး အဆၢဒိၣ် 9 အဆၢဖိ 6 န့ၣ် မ့ၢ်မး ယစံၣ်တဲၤတဲလီၤဘၣ် ခရံာ်အတၢ်သးခုကစီၣ်ဘၣ်ဒီး ယဘၣ်ဖှီၣ်လီၤ. အဝဲန့ၣ်စီၤပီလူးနီၢ်ကစၢ်ဒၣ်ဝဲ တမ့ၢ်တဲဘၣ်, တမၤဘၣ်, တစံၣ်တဲၤတဲလီၤဘၣ် ခရံာ်အတၢ်သးခုကစီၣ်န့ၣ် ယဘၣ်ဖှီၣ်လီၤ. အဃိဒီး ပမ့ၢ်ပှၤခရံာ်ဖိ ကစၢ်ယွၤဃုထၢပှၤ ပစူၢ်က့ၤနာ်က့ၤ ခရံာ်ပဒိၣ်စူၢ်ဒိၣ်ဘျဲသးဝံၤအလီၢ်ခံန့ၣ် ပကဲထီၣ်ခရံာ်အပျဲၢ်အဘီၣ်, ဒ်သိးခရံာ်အိၣ်မူယူၤပှၤအသိး, ဒ်သိးခရံာ်လိၣ်ပှၤအသိးန့ၣ် ပကဘၣ်ထိၣ်ဟူးထိၣ်ဂဲၤ မၤသကိးတၢ်လၢ ခရံာ်အဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. သၢဘီတဘီလၢအကတၢၢ်တဘီန့ၣ် တၢ်အိၣ်ဖှိၣ်ဒီး တၢ်မၤတၢ်သးခုကစီၣ်အတၢ်ဖံးတၢ်မၤ, တၢ်အိၣ်ဖှိၣ်ဒီးတၢ်သးခုကစီၣ်အတၢ်ဖံးတၢ်မၤန့ၣ် ပမၤလီၤဖးအီၤတသ့ဘၣ်. လဲၤတၢ်ဒ်သိးသိး လဲၤတၢ်တသဲးဃီ, ပထံၣ်ဘၣ်လၢတၢ်အိၣ်ဖှိၣ်လၢ မူထီၣ်ဂဲၤထီၣ် ဂုၤထီၣ်ပသီထီၣ်န့ၣ် ထီဘိထီဘိန့ၣ် မၤတၢ်သးခုကစီၣ်တၢ်ဖံးတၢ်မၤ တၢ်မၢနီၣ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤပထံၣ်ဘၣ်တၢ်အိၣ်ဖှိၣ် အနံၣ်အိၣ်လၢ 100 ဘျဲၣ်လံ 200 ဃၣ်ဃၣ် တမၤအါထီၣ် တၢ်ဖံးတၢ်မၤတနီၤန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ် တၢ်အိၣ်ဖှိၣ်လၢမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်စံးပျးဒ်သိးဒီး သမိုင်းတၢ်အိၣ်ဖှိၣ်, ဒီးပမ့ၢ်တဲ ဒူဝ့တဲဘၣ်န့ၣ် ပတဲလၢ သမိုင်းန့ၣ်လၢညါန့ၣ်သ့, သမိုင်းတၢ်အိၣ်ဖှိၣ်န့ၣ် လၢတၢ်သးခုကစီၣ်တၢ်ဖံးတၢ်မၤန့ၣ် လဲၤလၢညါမၤလၢညါ ဟူးဂဲၤတ့ၢ်လံ, အါမးဒီးကဲထီၣ်က့ၤတၢ်ကွၢ်လိ လၢပဝဲ ကီၢ်ဖိကီၢ်လံၤတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်အဃိစ့ၢ်ကီးန့ၣ်လီၤ. ဒီးတၢ်သးခုကစီၣ်တၢ်ဖံးတၢ်မၤတမံၤန့ၣ် မ့ၢ်ဒၣ်မူလၢလၢပဝဲနၤယၤကိးနီၢ်ဂၤဒဲးန့ၣ် ပကဘၣ်မၤဝဲဒၣ်စ့ၢ်ကီးန့ၣ်လီၤ. ပမၤအဆၢကတီၢ်ဒၣ်လဲာ်န့ၣ် ပခဲအံၤပထံၣ်ဘၣ် ပှၤဟီၣ်ခိၣ်ဖိမၤတၢ်သးခုကစီၣ်လီၤ. အဃိဒီး ယဆိၣ်တဲခဲလၢာ်ကစ့ၢ်မ့ၢ်နီၤ, ကဲကနၣ်တနီၤနီၤန့ၣ် မၤတၢ်သးခုကစီၣ်လီၤ. ခရစ်တော်ကို ယုံပြီးတော့ ခရစ်တော်အလုပ်ကို လုပ်တယ်. ဒီးတဘျီန့ၣ် ယထံၣ်လီၤယသးလၢ ကဲကနၣ်သရၣ်တဂၤ, ယတဲအသုမၤတၢ်သးခုကစီၣ်န့ၣ် ဒ်အံၤဒ်အံၤလီၤ, ပဝဲန့ၣ်ဒ်အံၤဒ်အံၤလီၤ. ဘၣ်မနုၤအဃိ ပအဲၣ်ကစၢ်ခရံာ်, ပစူၢ်က့ၤနာ်က့ၤကစၢ်ခရံာ်, ပဒိးစူၢ်ဒိးဘျ့သးလၢကစၢ်ခရံာ်လီၤ. ဘၣ်ဆၣ်သနာ်က့ ပတၢ်ဖံးတၢ်မၤသ့ၣ်တဖၣ်န့ၣ် တၢ်ဒ်သိးသိးန့ၣ် ဘၣ်မနုၤအဃိ တၢ်ကရၢကရိသ့ၣ်တဖၣ် ဘၣ်လီၤဖးအသးလဲၣ်. ပမ့ၢ်မၤလီၤဖးပသးန့ၣ် ဒ်အံၤန့ၣ် ကစၢ်ခရံာ်စ့ၢ်ကီးန့ၣ် အသးကဘၣ်ဒိသၢ. ယတဲဒ်န့ၣ်ဒီး အဝဲတတဲယၤတၢ်မနုၤမးလီၤတံၢ်လီၤဆီဘၣ်. ဘၣ်ဆၣ်တမံၤဂ့ၤတမံၤန့ၣ် တၢ်ဂ့ၤအိၣ်အသိးန့ၣ် တၢ်အၢစ့ၢ်ကီးန့ၣ် ပိာ်ထွဲဒီးအခံလီၤ. အပူၤကွံာ်န့ၣ် ပအိၣ်ဖှိၣ်ပိာ်ခွါ ကရၢကမံးတံာ်, ကမံးတံာ်စၢ်, ဖဲန့ၣ်န့ၣ် သရၣ်တဂၤန့ၣ် အဝဲတဲဖျါထီၣ်ဝဲ ပမၤလီၤ ပိာ်ခွါကရၢ ပိာ်ခွါကမံးတံာ်န့ၣ်ဂ့ၤ, ဘၣ်ဆၣ်သနာ်က့န့ၣ် တၢ်လၢအတဂ့ၤန့ၣ် ပိာ်ထွဲလီၤအခံ, ဒီးအဝဲတဲဝဲဒၣ်ဒ်လဲၣ်န့ၣ် အခဲအံၤန့ၣ်လၢပတၢ်အိၣ်ဖှိၣ်ပူၤန့ၣ် ပိာ်ခွါဒီးဂံၢ်ဆူၣ်ဘါဆူၣ်, တၢ်သူၣ်ဝံၣ်သးဆၢ တၢ်ဟးဘူၣ်ထီၣ်ဘါယွၤန့ၣ် အိၣ်ဆံးဆံးလိၤလိၤ ဂုၤထီၣ်ပသီထီၣ်, ဘၣ်ဆၣ်သနာ်က့န့ၣ် နမ့ၢ်ကိးကမၣ်အမံၤန့ၣ် လၢတၢ်အိၣ်ဖှိၣ်ခွါယဲၢ်န့ၣ် တသးဝံၣ်တၢ်ဘၣ်. အဃိဒီးတဘျီန့ၣ် ဒီးလၢအတၢ်အိၣ်ဖှိၣ်န့ၣ် သရၣ်တဂၤန့ၣ် အဝဲကိးကမၣ်ဝဲ, အနီၢ်နီၢ်န့ၣ် ကကိးဝဲဒၣ် တၢ်အိၣ်ဖှိၣ်ခွါယဲၢ်, မ့ၢ်ကိးန့ၣ် ပှၤအါဂၤပိာ်ထွဲလီၤ. ဘၣ်ဆၣ်သနာ်က့န့ၣ် အဝဲလဲၤကိးဘၣ်လၢ ပိာ်မုၣ်ကရၢခွါယဲၢ်, လဲၤကိးဘၣ်ဒ်န့ၣ် ပိာ်ခွါတဂဲၤဆၢထၢၣ်နီတဂၤ. အဃိဒီး ပိာ်ခွါသနာ်က့န့ၣ် လၢအကရၢကရိဖိန့ၣ် အိၣ်ဒီးတၢ်ဃူတၢ်ဖိး, မ့ၢ်ဘၣ်ဒိဘၣ်ထံး အဝဲန့ၣ်တခိးဝဲဘၣ်. အဃိဒီးအဝဲန့ၣ်တဲပလီၢ်ယၤ မ့ၢ် ဘၣ်ဆၣ် ယလဲၤလၢတၢ်လီၢ်အါတီၤလၢယကီၢ်တကူၣ်အပူၤ တၢ်အိၣ်ဖှိၣ်တဖုဘၣ်တဖုန့ၣ်, ဒီးပှၤတနီၤတဲယၤ, သုဝဲၤကျိၤ သုကရၢ မၤအါထီၣ်မၤအါထီၣ် တၢ်ဂ့ၤအိၣ်တၢ်အၢအိၣ်န့ၣ် နသ့ၣ်ညါ, မ့ၢ်ယသ့ၣ်ညါ, ပတၢ်ပညိၣ်န့ၣ် မ့ၢ်ဝဲဒၣ်လၢတၢ်တမံၤဃီလီၤ. ကရၢပလီၢ်ပှဲၤအါအါ, ဝဲၤကျိၤပလီၢ်ပှဲၤအါအါ, တၢ်လၢအဓိကန့ၣ် မ့ၢ်ဒၣ်ခရံာ်အဘီအမုၢ်ကရူၢ်ထီၣ်လဲၢ်ထီၣ်, ပကီၢ်ကဂုၤထီၣ်ပသီထီၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ပတၢ်အိၣ်ဖှိၣ် ပကဂီၢ် ကဂုၤထီၣ်ပသီထီၣ်လၢ တၢ်သးခုကစီၣ်တၢ်ဖံးတၢ်မၤအပူၤလီၤ. အဃိဒီး ပဝဲပမၤထီၣ် ပိာ်ခွါကရၢအံၤန့ၣ် ဘၣ်မနုၤပတၢ်ကွၢ်စိန့ၣ် ပိာ်ခွါသ့ၣ်တဖၣ်န့ၣ် ကဘၣ်တီခိၣ်ရိၣ်မဲ, ကဘၣ်တီခိၣ်ရိၣ်မဲလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ကဘၣ်တီခိၣ်ရိၣ်မဲလၢဃံၣ်ဃီ တၢ်ကရၢကရိန့ၣ် ကဘၣ်တီခိၣ်ရိၣ်မဲ ဖံးသကိးမၤသကိးတၢ်, ကဘၣ်ဂၢၢ်က့ၤကၢက့ၤ ဖိလံၤသ့ၣ်တဖၣ် လၢတၢ်သးတဖျၢၣ်ဃီလီၤ. တမ့ၢ်လၢပကမၤလီၤဖးတၢ်ဘၣ်. ဒ်သိး ကကဲထီၣ်က့ၤတၢ်တမံၤဃီ, တၢ်တမံၤဃီ ကအိၣ်ဒီးတၢ်တဖျၢၣ်ဃီအပူၤစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်ဆိုတော့ လၢခိ တၢ်အိၣ်ဖှိၣ်တနီၤနီၤန့ၣ် ဖိလံၤသ့ၣ်တဖၣ်န့ၣ် လဲၤဘါယွၤ, မ့မ့ၢ်ပၢ်သ့ၣ်တဖၣ်န့ၣ် အိၣ်လၢဟံၣ်မံၤအဃီဃီ သ့ၣ်တဖၣ်န့ၣ်အိၣ်ဝဲဒီး တနီၤနီၤန့ၣ် ဃုနံၤဃုသီအတီၢ်ပူၤန့ၣ်မၤလီၤ. ဘၣ်ဆၣ်လၢမုၢ်အပူၤန့ၣ်တသီန့ၣ် တဟဲဘူၣ်ထီၣ်ဘါယွၤသ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပကတဲ ပကထိၣ်ဟူးထိၣ်ဂဲၤလီၤ ပသးဒၣ်လဲာ် လၢပှၤဂၤအဂီၢ်စ့ၢ်ကီးန့ၣ် လၢပဟံၣ်ဖိဃီဖိ လၢပဝဲနီၢ်တဂၤတဂၤအဂီၢ်ဒီးန့ၣ် ပကဘၣ်ထိၣ်ဟူးထိၣ်ဂဲၤလီၤသး လၢတၢ်သးခုကစီၣ် ကဒိၣ်ထီၣ်ထီထီၣ်လဲၤထီၣ်ကီးလၢတတီတနေယၤန့ၣ် လိၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ပဆိဒီးပဆၢပကတီၢ်ခဲအံၤစ့ၢ်ကီးန့ၣ် ပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ်, တၢ်သံတတြိာ်သ့ၣ်တဖၣ်, တၢ်ဆါအၢတၢ်ဆါသီသ့ၣ်တဖၣ်န့ၣ် အိၣ်ထီၣ်ဝဲ, တၢ်အဃူတၢ်ဃာ်သ့ၣ်တဖၣ်အိၣ်ထီၣ်ဝဲ, ထံကီၢ်တဘၣ်လီၢ်ဘၣ်စး, တၢ်ပၢတၢ်ပြးတဘၣ်လီၢ်ဘၣ်စး ဒၣ်လဲာ်န့ၣ်အိၣ်ထီၣ်ဝဲ, တမ့ၢ်ထဲပထံပကီၢ်ဘၣ်, ထံကီၢ်အဂၤသ့ၣ်တဖၣ်စ့ၢ်ကီးန့ၣ် ပနၢ်ဟူဘၣ်လၢတၢ်ကစီၣ်အါမံၤအါမံၤလီၤ. ဒီးလၢတၢ်အါမံၤအါမံၤအဖီခိၣ်ဒၣ်လဲာ်န့ၣ် တၢ်သးခုကစီၣ်တၢ်ဖံးတၢ်မၤ ပကထိၣ်ဃူဒီးပကမၤအီၤ ဒ်လဲၣ်ဒ်လဲၣ်န့ၣ် အလီၢ်လၢပကဘၣ်ဆိကမိၣ်ဆိကမးဝဲဒၣ်န့ၣ် လိၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ပထံၣ်ဘၣ် ခဲခါဒီးအဆၢကတီၢ် ဒီးပကတဲလၢ တၢ်ကူၣ်ဘၣ်ကူၣ်သ့ သိပ္ပံအတတ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် အါမံၤအါမံၤ ဒ်သိးကမၤလီၤရၢၢ်လီၤစၢၤက့ၤ ပတၢ်အိၣ်မူသကဲးပဝးသ့ၣ်တဖၣ်န့ၣ် အိၣ်အါမးလီၤ. အိၣ်ဒီး Facebook မ့ၢ်ဂ့ၤ, internet မ့ၢ်ဂ့ၤန့ၣ် ပသူအီၤမ့ၢ်သ့န့ၣ် ကဲဘျုးကဲဖှိၣ်က့ၤလၢပဂီၢ်အသိး, နသူအီၤမ့ၢ်သ့န့ၣ် ကဲထီၣ်က့ၤတၢ်ကီတၢ်ခဲအဃိစ့ၢ်ကီးန့ၣ်လီၤ. အဃိဒီးလၢခံကတၢၢ်ယအဲၣ်ဒိးမၤကတၢၢ်က့ၤ ဟီၣ်ခိၣ်န့ၣ်ဟီၣ်ခိၣ်လီၤ. တဘျီန့ၣ် ဖဲပကီၢ် VIV အဒၢးန့ၣ် ယဲန့ၣ်ထီဘိထီဘိန့ၣ် ယကါအီၣ်ဒၣ်အဖိတဘူၣ်လၢ်, ယကါအီၣ်, ဒီးအဝဲမ့ၢ်ဟဲန့ၣ် သဲသးအီၤ တဘူၣ်လၢ်န့ၣ် ထဲနွဲၣ်အပှဲၤလီၤ. တဘျီတဘျီန့ၣ် ယဝံယၤအထၢၣ်ဒီး ယဟးဟးဒီးယအီၣ်အီၣ်, ဟဲနၤ လဲၤကိးညါဝဲဒီးခိၣ်အီၤ, အဝဲအီၣ်တဘူၣ်လၢ် အဆၢကတီၢ်အကိာ်ပူၤစံး တယံာ်ဘၣ်စံးလီၤ. ဒီးဖဲန့ၣ်န့ၣ် ပဆ့ၣ်နီၤကတိၤတၢ် ဒီဖိလံၤခံဂၤ ကတိၤကတိၤဒီးစံးအီၤနီၢ်ပံာ်ဝံၤဒီးလီၢ်ခံဒီး ယတဲအီၤန့ၣ်, ယတဲအီၤဒ်လဲၣ်န့ၣ် အဖိ, နၤန့ၣ်နမ့ၢ်ပှၤလၢပှၤကွၢ်လိ တကယ့်ခေါင်းဆောင်ကောင်း အတုယူရတဲ့သူ, ယတိၢ်ပလဲၤကပ မြှောက်ပြီးပြောတာပေါ့နော်, ယကတဲဒ်န့ၣ်, ဒီးအဝဲတတဲတၢ်မူအီၤ, တံၤဒီးအကိညါပူဒီးတံၤတံၤဒီး လၢခံန့ၣ် အဝဲ ကွၢ်တရံးယၤ, ကွၢ်တရံးယၤဒီးမၤပြုံးပြုံးဒီး ဝဲဒီးခိၣ်သရၣ်ကီၢ်မူဧၢ, ဟီၣ်ခိၣ်န့ၣ်ဟီၣ်ခိၣ်လီၤ. ဖဲန့ၣ်အဝဲတဲယၤအဆၢကတီၢ်န့ၣ် အခီပညီတုၤထဲလဲၣ်ထဲလဲၣ်န့ၣ် ယတဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့လၢခံမး တၢ်လၢဟီၣ်ခိၣ်န့ၣ် ထူၣ်န့ၣ် တၢ်အါမံၤအါမံၤအသိး, တၢ်လၢဟီၣ်ခိၣ်န့ၣ် ဟီၣ်ခိၣ်အသးမ့ၢ်နုာ်လီၤန့ၣ် ကဲထီၣ်က့ၤတၢ်ကီတၢ်ခဲလီၤ. ဟီၣ်ခိၣ်အသးန့ၣ် ယွၤအသးမုၢ်စီဆှံမ့ၢ်ပၢတၢ်လၢအိၣ်ပူၤန့ၣ် ကဲထီၣ်က့ၤတၢ်ဘျုးတၢ်ဖှိၣ်လီၤ. တၢ်လၢဟီၣ်ခိၣ်န့ၣ် မၤကီမၤခဲတၢ်သ့, သူၣ်လီသးကွံတၢ်သ့, အိၣ်အါမံၤအါမံၤလီၤ. ပမ့ၢ်စံးဆံန့ၣ် တဘျီတဘျီန့ၣ် ယမ့ၢ်ဟ့ၣ်တၢ်ကစီၣ်န့ၣ် ဘၣ်ဃးလၢ အဘိတဲတ့ၢ် ဟီၣ်ခိၣ်န့ၣ်ဟီၣ်ခိၣ်လီၤန့ၣ် နတဲတကတၢၢ်နီတဘျီဘၣ်. အဃိဒီးကဲထီၣ်က့ၤ တၢ်ဂံၢ်တၢ်ဘါလၢယဂီၢ်, ကဲထီၣ်က့ၤ တၢ်ပလီၢ်သူၣ်ပလီၢ်သးလၢယဂီၢ်, ပမ့ၢ်ဟီၣ်ခိၣ်လီၤ. ဘၣ်ဆၣ်နမ့ၢ်အိၣ်မူဒ်ဟီၣ်ခိၣ်န့ၣ် ကဲထီၣ်က့ၤတၢ်ကီတၢ်ခဲလီၤ. ဘၣ်ဆၣ်ဟီၣ်ခိၣ်အံၤန့ၣ် ယွၤတ့လီၤလီၤ. နမ့ၢ်အိၣ်မူကဲဘျုးဒ်သိးကစၢ်ယွၤတၢ်ဘၣ်သးန့ၣ် ကဲထီၣ်က့ၤ တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လၢပှၤဂၤအဂီၢ်စ့ၢ်ကီးန့ၣ်လီၤ. လၢခံတဘျီန့ၣ် မ့ၢ်ဒၣ်ဆိးသီဒီးဘါထုကဖၣ်, ဖဲန့ၣ်န့ၣ် ကိးဘံၣ်တၢ်တံၢ်အလဲအဆၢကတီၢ်, ဖဲန့ၣ်န့ၣ် ယစံးဆၢယဖိယမါလၢပဝ့ၢ်, ဒီးပှၤလဲၤဆှၢအီၤန့ၣ် မၤစၢၤ, ဒီးမၤစၢၤတဲယၤဘိဒီး ရောက်ရင် ပြန်မလာတော့နဲ့, အခြေအနေသိပ်မကောင်းဘူး, မ့ၢ် ဖဲပလဲၤလီၤလၢ ပလဲၤလီၤဆူတၢ်န့ၣ် ပတဲလၢ ပသ့ၣ်ကျဲလီၤ, ပသ့ၣ်ကျဲ, ဖဲန့ၣ်န့ၣ် ကါဒဲးလဲၤအါကံလီၤ, တၢ်နီၣ်တၢ်နါတၢ်မၤတံာ်တာ် တၢ်ဆဲးတၢ်ကၠီတၢ်မၢဒိၣ်, ဒီးဖဲန့ၣ်န့ၣ် မၤစၢၤစ့ၢ်ကီးန့ၣ် တသ့ၣ်သ့ၣ်ညါ တၢ်ဝဲဒၣ်တခုခုဒီးတခုခုဝဲ, ဒီးပလဲၤ ယလဲၤတုၤဖဲ ယမါသဝီပဝ့ၢ်ဝံၤဒီးတယံာ်နီၤ, ခံသီသၢသီဒီး ဖဲန့ၣ်န့ၣ် တၢ်ဆူးတၢ်ဆါဒီးအလၢဒိၣ်ဒီး အဆိကတၢၢ်န့ၣ် ယနၢ်ဟူဘၣ်လၢပဝ့ၢ်သဝီအပူၤန့ၣ် ပှၤသံတဂၤတဂၤတဂၤ ပှဲၤထီၣ်ယဲၢ်ဂၤ, လၢပယီၤအသဝီန့ၣ် သံထဲလဲၣ်ထဲလဲၣ်န့ၣ် ပတသ့ၣ်ညါအီၤ, အဝဲမုၢ်န့ၣ် ပာ်ခူသူၣ်တယၤဝဲ တတဲဖျါဝဲ, ဒီးဖဲန့ၣ်ယနၢ်ဟူအီၤတၢ်သံ, ဒီးလၢန့ၣ်စးန့ၣ်ပှၤသံ, ဒီးတုၤလၢဝဲၤလီၢ် ပှၤဆူးပှၤဆါကိးဘ့ၣ်ဘၣ်အီၤမး, ဖဲန့ၣ်အခါန့ၣ် အဖံမၤဆှံတၢ်, အဖံန့ၣ်စဲးအဖိ တီတနၤအဖံန့ၣ်တကိးယၤလၢဖိခွါဧိၤ, ဖဲန့ၣ်အခါန့ၣ် ဝဲဒၣ်ခိၣ် သရၣ်ကီၢ်မူဖိခွါဧိၤ အခဲအံၤနအိၣ်ဖဲလဲၣ်. ဒီးပယတဲအီၤ အဖံဧၢ, ခဲအံၤန့ၣ် ယအိၣ်လၢယမါအဟံၣ်, ယဟးလၢပှၤအဟံၣ်ဒီးတန့ၢ်, ယဟးလၢန့ၣ်တန့ၢ်, ခဲအံၤန့ၣ် ပဝ့ၢ်အီၤန့ၣ် ကိးဘ့ၣ်အလၢဒိၣ်ဒီးတၢ်ဆါအါလီၤအဃိဒီး ပဟးတသ့ဧၢ, ယအိၣ်လၢ ယမါအဟံၣ်ဟံၣ်ပူၤလီၤ. ဒီးဖဲန့ၣ်ဝဲတဲယၤဒ်လဲၣ်န့ၣ်, အဆၢကတီၢ်အံၤန့ၣ် ဂ့ၤလၢနဂီၢ်လီၤ. ဒီးဖဲန့ၣ်ယဆိကမိၣ်, တၢ်ကီတၢ်ခဲအဆၢကတီၢ်ဒၣ်လဲာ် အဖံအံၤန့ၣ် တၢ်ဂ့ၤဒ်လဲၣ်. အဝဲလၢခံကတၢၢ်န့ၣ် တဲထွဲယၤဒ်လဲၣ်, ဖးလံာ်စီဆှံ ဆိးသီဒီးဘါထုကဖၣ်, ကစၢ်ယွၤကမၤတၢ်သပှၢ်တၢၢ်လီၤ. မ့ၢ် မုၢ်မဆါတနံၤအံၤ ပဝဲအလီၢ်အိၣ်လၢပဘၣ်ဆိးသီဒီးဘါထုကဖၣ်တၢ်လီၤ. ပဝဲပှၤခရံာ်ဖိကိးနီၢ်ဂၤဒဲးန့ၣ် ပကဘၣ်ကတိၤတၢ်ဒီးကစၢ်ယွၤ, ပဘၣ်ဖးယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် တၢ်အိၣ်သးမ့ၢ်မ့ၢ်ဖီခိၣ်အဃိဒီး ပဖးကအိၣ် ပတဖးကအိၣ် တနီၤနီၤဖး, ဖးလံာ်စီဆှံ ဃုပှၤအတၢ်ကမၣ်, ဖးလံာ်စီဆှံ ဃုပှၤအတၢ်ဂံၢ်စၢ်ဘါစၢ်, ဖးလံာ်စီဆှံ အဲၣ်ဒိးသိၣ်ကွံာ်သီကွံာ်ဝဲမး. ဘၣ်ဆၣ်သနာ်က့န့ၣ် ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ပဖးန့ၣ် ပကဒိးန့ၢ်ဘၣ်သးအဂံၢ်အဘါ, ဒီးသးစီဆှံအတၢ်ပၢတၢ်ဆှၢလီၤ. ပမ့ၢ်ဃ့ဘါထုကဖၣ်တၢ်သပှၢ်ပှၢ်, ပမ့ၢ်ဂၢ်လီၤပတၢ်ထုကဖၣ်န့ၣ် ကစၢ်ယွၤန့ၣ်ကမၤတၢ်လီၤ. လၢအပူၤကွံာ်ယလဲၤလၢကညီကီၢ်, သရၣ်ဒိၣ်အဲမၢၣ်အတၢ်အိၣ်ဖှိၣ်, ဖဲန့ၣ်အခါအဆၢကတီၢ်န့ၣ် ယတဲတၢ်မနုၤလဲၣ်န့ၣ်, ပဝဲတမ့ၢ်ထဲလၢ ပဝဲပှၤကညီပှၤခရံာ်ဖိဘၣ်. လၢပကီၢ်တဘ့ၣ်အပူၤ ပှၤခရံာ်ဖိအိၣ်အါဂၤလီၤ. ပှၤခရံာ်ဖိအါဂၤ လၢပကီၢ်တဘ့ၣ်အပူၤန့ၣ် ပမ့ၢ်ပာ်ဖှိၣ်ထီၣ်ပသး လၢတၢ်သးတဖျၢၣ်ဃီ ဆိးသီဒီးဘါထုကဖၣ်တၢ်န့ၣ် ကစၢ်ယွၤန့ၣ် ကမၤတၢ်သပှၢ်တၢၢ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤခရံာ်ဖိကယဲၢ်ဒၣ်လဲာ်န့ၣ် ပကပာ်ဖှိၣ်ထီၣ်ပသး လၢတၢ်သးတဖျၢၣ်ဃီ ဆိးသီဒီးဘါထုကဖၣ်တၢ်န့ၣ် ပဟ့ၣ်အီၤတၢ်ဆၢကတီၢ်လံဧါ, ပထိၣ်ဃူထိၣ်ဖိးလီၤပသးလံဧါ, ပထိၣ်ဃံထိၣ်ဝဲလီၤပသးလံဧါန့ၣ် အလီၢ်အိၣ်လၢပဘၣ်သံကွၢ်လီၤကွံာ်သးလီၤ. အဖံတဲတၢ် တၢ်ကတိၤဖိအံၤန့ၣ် ကဲထီၣ်တၢ်ဂံၢ်တၢ်ဘါလီၤ. ပဝဲပှၤခရံာ်ဖိကိးနီၢ်ဂၤဒဲး ပမ့ၢ်ပာ်ဖှိၣ်ထီၣ်ပသး လၢတၢ်သးတဖျၢၣ်ဃီ ပမ့ၢ်ဆိးသီဒီးဘါထုကဖၣ်တၢ်န့ၣ် ယွၤကလီၣ်ဖျါထီၣ်အစိကမီၤ, ယွၤကမၤတၢ်သပှၢ်ကတၢၢ်လီၤ. တၢ်လၢပလိၣ်ဘၣ်န့ၣ် ယွၤကဟ့ၣ်ပှၤ, ယွၤကမၤစၢၤပှၤစ့ၢ်ကီးန့ၣ်လီၤ. ပတၢ်ထိၣ်ထူစံးဝဲဒၣ်, ထိၣ်ဟူးထိၣ်ဂဲၤတၢ်သးခုကစီၣ်တၢ်ဖံးတၢ်မၤ, ထိၣ်ဟူးထိၣ်ဂဲၤတၢ်သးခုကစီၣ်တၢ်ဖံးတၢ်မၤဝဲအံၤန့ၣ် မူဒါအိၣ်ဒီးပှၤကိးနီၢ်ဂၤဒဲးလီၤ. တမ့ၢ်ထဲလၢသမိုင်းတၢ်အိၣ်ဖှိၣ်ဘၣ်, သမိုင်းတၢ်အိၣ်ဖှိၣ်စ့ၢ်ကီးန့ၣ် မၤတ့ၢ်လံလီၤ. နမၤသနာ်က့န့ၣ် ပမ့ၢ်မၤတဂၤန့ၣ် တၢ်မၤတကဲထီၣ်ဘၣ်. ပမ့ၢ်မၤအါဂၤ, ပကီၢ်တကရူၢ်, 15 ကီၢ်တကရူၢ်, ပမ့ၢ်မၤလၢတၢ်ထိၣ်ဃူထိၣ်ဖိး လၢတၢ်သးတဖျၢၣ်ဃီ ပမ့ၢ်မၤန့ၣ် တၢ်ခဲလၢာ်ခဲဆ့ ကကဲထီၣ်လိၣ်ထီၣ်, ဒီးပတၢ်ဖံးတၢ်မၤသ့ၣ်တဖၣ်စ့ၢ် ကဂုၤထီၣ်ပသီထီၣ် လၢနီၢ်ခိဒီးနီၢ်သးန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပှၤကိးဒူၣ်ကိးဂၤတက့ၢ်. လၢတၢ်ကွၢ်န့ၢ်နၤ, တၢ်ခွဲးယာ်အဂ့ၢ်, လၢန